ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီး နဒုၣ်နဒါန့ၣ် မ့ၢ်ဒၣ် ဖိသၣ်သံးကယဲၢ် တၢ်ဆၢကဘၣ်သုအဒိၣ်အါန့ၣ်လီၤ. ဒီးယဘၣ်သးဟဲတဲကဒီး ပမ့ၢ်ပပှၢ်အတၢ်သိၣ်တၢ်သီအသီတဘျီကဒီးန့ၣ်လီၤ. လၢပူၤကွံာ်န့ၣ် ယဟဲတဲတဘျီဝံၤလံ. ဒီးခဲကနံၣ်န့ၣ် ယကစးတဲဒီးပမ့ၢ်ပပှၢ်အတၢ်သိၣ်တၢ်သီ ဆူမဲာ်ညါတဖျၢၣ်ဘၣ်တဖျၢၣ်န့ၣ်လီၤ. ဒီးပမ့ၢ်ပပှၢ်အတၢ်သိၣ်တၢ်သီအဝဲန့ၣ် ဘၣ်တၢ်ကွဲးတ့ၢ်အီၤလၢစီၤအလး ဒီးပှၤအါဂၤကဖးဘၣ်ဒီးကသ့ၣ်ညါတ့ၢ်ဝဲလံ. ဘၣ်ဆၣ်ဒီးပှၤအါဂၤဘၣ်သ့ၣ်သ့ၣ် လၢတနၢ်ဟူဘၣ်တဖးဘၣ်ကအိၣ်ဝဲဒၣ်အဃိသတးန့ၣ် လၢယၤန့ၣ် ယအဲၣ်ဒိးဟဲတဲစ့ၢ်ကီးယဲဒၣ်န့ၣ်လီၤ. အဃိသတးန့ၣ် ပမ့ၢ်ပပှၢ်အတၢ်သိၣ်တၢ်သီ တဖျၢၣ်ဒီးတဖျၢၣ်န့ၣ် အဝဲပာ်ဝဲဒၣ်အခီပညီန့ၣ် ပမ့ၢ်ဒိကနၣ်ဒီး မ့ၢ်စ့ၢ်ကီး ပမ့ၢ်ပပှၢ်အတၢ်ကတိၤဒိမ့ၢ်စ့ၢ်ကီး တၢ်ကတိၤလၢအတၢ်သိၣ်တၢ်သီဝဲန့ၣ်မ့ၢ်တၢ်ကတိၤလၢ အလုၢ်ဒိၣ်ပှ့ၤဒိၣ်စ့ၢ်ကီးန့ၣ်လီၤ. ဒီးပမ့ၢ်ပပှၢ်အတၢ်သိၣ်တၢ်သီလၢယကဆဲးတဲကဒီးအသီတဘျီန့ၣ် နီၣ်ဂံၢ်တၢန့ၣ် အဝဲကွဲးလီၤဝဲဒၣ်အခိၣ်တီ တၢ်သိၣ်တၢ်သီ အတၢတဖျၢၣ်န့ၣ် ကွဲးလီၤဝဲဒၣ် သးကါ, သးကါန့ၣ် အခီပညီန့ၣ်စံးဝဲဒၣ်လဲၣ်, အဝဲကွဲးအါထီၣ်တဲဝဲဒၣ်လီၤ. ပှၤအတၢ်အံၤ သုတသူၣ်ကါသးကါတဂ့ၤ. မ့ၢ်အိၣ်သနာ်က့အါအါကလဲာ်အီၤဒီး တၢ်လၢသုမိၣ်န့ၢ်ဘၣ်သုသးတဂ့ၤ, တၢ်သုတမိၣ်န့ၢ်ဘၣ်သုသးတဂ့ၤ. ဖိသ့ၣ်လံၤသ့ၣ်ဧၢ, မၤဒၣ်သုဝဲအီၣ်ဒၣ်သုတၢ်တက့ၢ်. အဃိသတးန့ၣ် အဝဲန့ၣ် ပမ့ၢ်ပပှၢ်န့ၣ် အတၢ်သိၣ်တၢ်သီန့ၣ် တဲဝဲဆဲးဆဲးလီၤ. သးကါဘၣ်ဃးဒီးသးကါန့ၣ် ပှၤကညီလၢအအိၣ်ဒီးတၢ်ထူးတၢ်တီၤအါအါကလဲာ်န့ၣ် ပကွၢ်အီၤမ့ၢ်ဃံမ့ၢ်လၤထဲလဲၣ်ဘၣ်ဆၣ်န့ၣ် ပှၤအတၢ်ဝဲအံၤန့ၣ် သုတသူၣ်ကါသးကါတဂ့ၤ, ဒီးပသုတမိၣ်န့ၢ်သးလီတဂ့ၤ. အဃိသတးန့ၣ် ပှၤတၢ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် မၤဒၣ်ပတၢ်အီၣ်ဒၣ်ပတၢ်တက့ၢ်. မ့ၢ်ဝဲဒၣ်တၢ်သိၣ်တၢ်သီတၢတဖျၢၣ်, ဒီးခံဖျၢၣ်တဖျၢၣ်န့ၣ် အဝဲဒိလီၤဝဲဒီးစံးဝဲဒၣ်လဲၣ်နီၤ, တၢ်သိၣ်တၢ်သီခံဖျၢၣ်တဖျၢၣ်အခိၣ်တီန့ၣ် ကွဲးဝဲဒၣ်တၢ်ဂ့ၤနီၤ. ဒီးတၢ်ဂ့ၤအခီပညီန့ၣ် အဝဲဒိလီၤဝဲဒီးကွဲးအါထီၣ်ဒီးစံးဝဲဒၣ်ဒ်လီၤ. တၢ်ဂ့ၤတၢ်ဝါလၢဟီၣ်ခိၣ်ချၢအံၤ သုတသးလီသးကွံတဂ့ၤ, ဖိသ့ၣ်လံၤသ့ၣ်ဧၢ, တၢ်လၢဟီၣ်ခိၣ်အဖီခိၣ်အံၤ သုသံန့ၣ် သုက့ၤစိာ်တသ့ဘၣ်နီၤ. န့ၣ်မ့ၢ်ဝဲဒၣ်ပမ့ၢ်ပပှၢ်တၢ်သိၣ်တၢ်သီလၢတဲဝဲဒၣ်အဖိအလံၤန့ၣ်လီၤ. အဃိသတးန့ၣ် တၢ်ဂ့ၤ, တၢ်ဂ့ၤန့ၣ် ကွဲးဝဲခီပညီဖျါဖျါဆဲးဆဲးလီၤနီၤ. တၢ်ဂ့ၤတၢ်ဝါလၢဟီၣ်ခိၣ်ချၢအံၤ သုတသးလီသးကွံတဂ့ၤ, ဖိသ့ၣ်လံၤသ့ၣ်ဧၢနီၤ, တၢ်လၢဟီၣ်ခိၣ်တဘ့ၣ်အံၤအဖီခိၣ်န့ၣ် သုသံန့ၣ် သုက့ၤစိာ်တသ့ဘၣ်နီၤ. အဃိသတးန့ၣ် တၢ်ဂ့ၤတၢ်ဝါတၢ်ထူးတၢ်တီၤလၢဟီၣ်ခိၣ်ချၢအံၤန့ၣ် သုတသူၣ်လီသးကွံအီၤတဂ့ၤ. ပမ့ၢ်သူၣ်လီသးကွံအီၤဘၣ်ဆၣ်သနာ်က့န့ၣ် မုၢ်တနံၤလၢပသံန့ၣ် ပက့ၤစိာ်အီၤတသ့ဘၣ်န့ၣ်လီၤ. ဒီးပမ့ၢ်ပပှၢ်အတၢ်သိၣ်တၢ်သီအသီတကဖျၢၣ်ဒီးန့ၣ် အဝဲအခိၣ်တီန့ၣ်မ့ၢ်ဝဲဒၣ်ပဒိၣ်နီၤ. ဒီးပဒိၣ်န့ၣ် အဝဲကွဲးအါထီၣ်ဒီးစံးဝဲဒၣ်လဲၣ်, ပမ့ၢ်ပပှၢ်န့ၣ် အဝဲစံးဝဲဒၣ်လီၤ. တၢ်လၢပဒိၣ်ပပှၢ်အံၤ မ့ၢ်မၤလိာ်တၢ်ဒီးကနၣ်တက့ၢ်, ဖိသ့ၣ်လံၤသ့ၣ်ဧၢ. တၢ်လၢပဒိၣ်အံၤ လၢအဟံးန့ၢ်ကနၣ်ကစၢ်ယွၤအကလုၢ်လီၤ. အဃိသတးန့ၣ် တၢ်သိၣ်တၢ်သီတဖျၢၣ်န့ၣ် ပမ့ၢ်ဘၣ်ကွၢ်က့ၤလၢခံလၢပျၢၤလၢမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်ပဒိၣ် ဒီးခိၣ်နၢ်လၢအတီအလိၤလၢအပှၤကလုာ်အဂီၢ် အတီအလိၤလၢထံဖိကီၢ်ဖိအဖီခိၣ်, ဒီးအဝဲမ့ၢ်တဲတၢ်န့ၣ် အထံဖိကီၢ်ဖိ ပှၤသဝီဖိသ့ၣ်တဖၣ်န့ၣ် စူၢ်ဝဲနာ်ဝဲအကလုၢ်ဒီးမၤထွဲခဲလၢာ်လီၤ. ဘၣ်ဆၣ်ဒီးပမ့ၢ်ကွၢ်ကဒါက့ၤလၢစိၤဆၢကတီၢ်ဆၢကတီၢ်ခဲခါခဲအံၤန့ၣ် တၢ်သ့ၣ်တဖၣ်န့ၣ် ကဒံကဒါလၢာ်လံနီၤ. တဒ်သိးလိာ်အသးဒီး ပမိၢ်ပပၢ်ဖံဖုလၢပျၢၤတဖၣ် ပာ်ဒိၣ်ပာ်ကဲဒီးပဒိၣ်ပပှၢ်သ့ၣ်တဖၣ်ဘၣ်နီၤ. အဃိသတးန့ၣ် ပမ့ၢ်တဲကကအံၤဒီး ကမ့ၢ်စ့ၢ်ကီးတၢ်လၢအထီဒါလိာ်အသးလၢစိၤဆၢကတီၢ်ခဲအံၤ ပမ့ၢ်တဲလၢပဒိၣ်ပပှၢ်အကလုၢ်န့ၣ် ပဘၣ်စူၢ်ပဘၣ်နာ်အီၤန့ၣ် ပဒိၣ်သ့ၣ်တဖၣ်န့ၣ် မ့ၢ်လၢအဒိ အဟံးန့ၢ်ကနၣ်ဝဲဒၣ်ကစၢ်ယွၤကလုၢ်ကထါလၢထံလၢသီနီၤ. အဃိသတးန့ၣ် ပှၤအါဂၤက comment ဒီးအါမံၤအါမံၤလီၤ. ဘၣ်ဆၣ်သနာ်က့န့ၣ် မ့ၢ်လၢခံလၢပျၢၤဒီး တၢ်သ့ၣ်တဖၣ်အံၤကအိၣ်စဲဃဲဝဲဒၣ်လီၤနီၤ. ဘၣ်ဆၣ်ဒီးခဲခဲအံၤန့ၣ် တၢ်သ့ၣ်တဖၣ်အံၤန့ၣ် လီၤဆံးလီၤစှၤဝဲဒၣ်န့ၣ်လီၤ. ဒီးပမ့ၢ်ပပှၢ်အတၢ်သိၣ်တၢ်သီအသီတဖျၢၣ်ဒီးန့ၣ် အခိၣ်တီန့ၣ် အဝဲကွဲးဝဲဒီး ဒိလီၤဝဲစံးဝဲဒၣ်လီၤ. ယူးယီၣ်ပမိၢ်ပပၢ်နီၤ. ဒီးယူးယီၣ်ပမိၢ်ပပၢ်န့ၣ် ပှၤအါဂၤ မ့ၢ်နၢ်ဟူဒီး အ အဝဲသ့ၣ်ညါတဘျီဃီလီၤ. ဘၣ်ဆၣ်ဒီး ပှၤတနီၤတသ့ၣ်ညါဘၣ်အဃိသတးန့ၣ် အဝဲကွဲးအါထီၣ်ဒီးစံးဝဲဒၣ်လီၤ. တၢ်လၢယူးယီၣ်ပမိၢ်ပပၢ်, အဝဲစံးဝဲဒၣ် ပမိၢ်ပပၢ်န့ၣ် ပဘၣ်ယူးယီၣ်ပာ်ကဲအီၤ ဒီးဒိကနၣ်အကလုၢ်ကထါလီၤ. ပမိၢ်ပပၢ်အံၤ ပမၤမ့ၢ်တဂ့ၤဘၣ်ဒီး တၢ်ဒဲးဘးဒိၣ်မးလီၤ. ဖိသ့ၣ်လံၤသ့ၣ်ဧၢနီၤ. အဃိသတးန့ၣ် တၢ်လၢပမိၢ်ပပၢ်န့ၣ် ဖဲမ့ၢ်ပှၤစံးဝဲဒၣ်လၢပဘၣ်ယူးယီၣ်ပာ်ကဲအီၤ ပဘၣ်ပာ်ဒိၣ်ပာ်ထီအီၤ ပဘၣ်ဒိကနၣ်အကလုၢ်, တၢ်လၢပမိၢ်ပပၢ်အံၤန့ၣ် ပမၤအီၤမ့ၢ်တဂ့ၤဘၣ် ဒီး အတၢ်ဒဲးဘးန့ၣ် အဝဲကလူၤပှၤ ဒီးတၢ်ဒဲးဘးန့ၣ်ကိးပှၤလီၤ. အဃိသတးန့ၣ် ဖိသ့ၣ်လံၤသ့ၣ်ဧၢ, တိၢ်နီၣ်ဖံးဃာ်တက့ၢ်နီၤ. ဘီန့ၣ် အဝဲကွဲးဒီးဆူမဲာ်ညါတဲထီၣ်ကဒီးဝဲဒၣ် ပဖိမ့ၢ်ဂ့ၤ, ပကုၢ်မ့ၢ်ဂ့ၤ, ပမါမ့ၢ်ဂ့ၤ, ဖိဒီးပၢ်, ကုၢ်ဒီးကစၢ် မါဒီးဝၤလီၤ. အဃိသတးန့ၣ် စံးဝဲဒၣ်လၢ ပဖိန့ၣ် အသုတဘျးအပၢ်, အဃိသတးန့ၣ် ပဖိန့ၣ် သုတလံၣ်တလီ သုတလီအီၤ ပမိၢ်ပပၢ်တဂ့ၤနီၤ. ပမ့ၢ်လံၣ်လီအီၤပမိၢ်ပပၢ်န့ၣ်တဂ့ၤဘၣ်. ဒီးအဝဲစံးစ့ၢ်ကီးဒၣ် ကုၢ်, ကုၢ်သုတဘျးအကစၢ် ဒ်သိးတၢ်ခ့တၢ်ပှၤ လၢအကဲကုၢ်သ့ၣ်တဖၣ်နီၤ လၢပမၢအိၣ်ဒီးပှၤပနာ်န့ၢ်အီၤသ့ၣ်တဖၣ်န့ၣ် အသုတလီအီၤအကစၢ်တဂ့ၤ. ဝံၤဒီး မါသုတဘျးအဝၤတဂ့ၤ. ဖိသ့ၣ်လံၤသ့ၣ်ဧၢ, ဒ်သိးမါန့ၣ် အသုတလံၣ်အီၤလီအီၤ ဒ်သိးသု တလီအီၤအဝၤတဂ့ၤ. မ့ၢ်မၤတၢ်တမံၤဂ့ၤတမံၤဂ့ၤနာ်က့န့ၣ် ကတဲပၠးအဝၤ ဒီးသုတလီအီၤအဝၤတဂ့ၤနီၤ. ဒီးဘၣ်ဆၣ်သနာ်က့ ဆၢဆၢကတီၢ်ခဲအံၤန့ၣ် တၢ်သ့ၣ်တဖၣ်အံၤစးလီၤစ့ၢ်ကီးဝဲဒၣ်န့ၣ်လီၤ. အဝဲမ့ၢ်ဝဲဒၣ်ပမံၤပပှၢ်အတၢ်သိၣ်တၢ်သီလၢဖိသ့ၣ်လံၤသ့ၣ်အဂီၢ်လီၤ. ပမံၤပပှၢ်အတၢ်သိၣ်တၢ်သီအသီတကဖျၢၣ်ဒီးန့ၣ် အခိၣ်တီန့ၣ် အဝဲစံးဝဲဒၣ်လၢဟ့ၣ်တၢ်, ဟ့ၣ်တၢ်ဒီးအဝဲန့ၣ်တဲထီၣ်ဝဲဒ်လီၤ. ပတၢ်မ့ၢ်အိၣ်မ့ၢ်ယၢၤန့ၣ် ပှၤကညီခဲလၢာ် ဖဲအမ့ၢ်တၢ် ပဟ့ၣ်အီၤဂ့ၤလီၤ ဖိသ့ၣ်လံၤသ့ၣ်ဧၢ. အဃိသတးန့ၣ် အဝဲစံးအါထီၣ်ဝဲလၢတၢ်ဟ့ၣ်ဟ့ၣ်တၢ် ပတၢ်မ့ၢ်အိၣ်မ့ၢ်ယၢၤ ပတၢ်မ့ၢ်အိၣ်မ့ၢ်ကူမၢလၢပမ့ၢ်အီၣ်ဘၣ်အီဘၣ်န့ၣ် ကယဲၢ်မ့ၢ်ပှၤကညီခဲလၢာ်န့ၣ် ဖဲအမ့ၢ်အတၢ် ဖဲအသ့တၢ်န့ၣ် ပဟ့ၣ်အီၤဟ့ၣ်အီၤန့ၣ် ဂ့ၤဝဲဒၣ်လီၤ. အဃိသတးန့ၣ် တကြၢးလၢပပံဒံ တကြၢးလၢ ပသူၣ်လီသးကွံတၢ်ဒီး ပတဟ့ၣ်ဒုးအီၤဒုးအီန့ၣ် တဂ့ၤစ့ၢ်ကီးဘၣ်နီၤ. ပတၢ်မ့ၢ်အိၣ်မ့ၢ်ယၢၤန့ၣ် ဂ့ၤစ့ၢ်ကီးဝဲဒၣ်လၢပဟ့ၣ်အီၤဟ့ၣ်အီၤ အဝဲသ့ၣ်န့ၣ်လီၤ. အဝဲစံးဝဲဒၣ်ဖိသ့ၣ်လံၤသ့ၣ်ဧၢနီၤ. ဒီးပမံၤပပှၢ်အတၢ်သိၣ်တၢ်သီအသီတကဖျၢၣ်ဒီးန့ၣ် အဝဲအခိၣ်တီန့ၣ်စံးဝဲဒၣ်ဒ်လီၤ. အခိၣ်တီန့ၣ် စံးဝဲဒၣ်လၢပှၤဖှီၣ်, ပှၤဖှီၣ်န့ၣ် အဝဲကွဲးအါထီၣ်ဝဲဒီးစံးဝဲဒၣ်ဒ်လီၤ. ပှၤလၢအဖှီၣ်အယာ်တဖၣ်န့ၣ် ဟ့ၣ်ဒုးအီၤဟ့ၣ်ဒုးအီတက့ၢ်, ဖိသ့ၣ်လံၤသ့ၣ်ဧၢ. ပမ့ၢ်မၤဒ်န့ၣ်ဒီး ပဝဲဒၣ်အံၤအီၤ တၢ်သးကညီၤပှၤစ့ၢ်ကီးလီၤ. အဃိသတးန့ၣ် ပှၤဖှီၣ်, အဃိသတးန့ၣ် ပှၤဖှီၣ်ပှၤယာ်လၢဟီၣ်ခိၣ်ချၢအံၤန့ၣ် ပမံၤပပှၢ်စံးဝဲဒၣ်လၢပဘၣ်ဟ့ၣ်ဒုးအီၤဟ့ၣ်ဒုးအီအီၤတက့ၢ်နီၤ. ဖိသ့ၣ်လံၤသ့ၣ်ဧၢ, တိၢ်နီၣ်ဖံးဃာ်နီၤ အဝဲတဲယၤဒ်န့ၣ်. ဒီးပမ့ၢ်မၤဒ်န့ၣ်ဒီး ပဝဲဒၣ်အံၤအီၤနာ်က့န့ၣ် တၢ်သးကညီၤန့ၢ်ပှၤန့ၣ် ကအိၣ်စ့ၢ်ကီးဝဲဒၣ်လီၤနီၤ. အဃိသတးပမ့ၢ်တမၤဒ်န့ၣ်ဒီး ဘၣ်သ့ၣ်သ့ၣ်တၢ်သးကညီၤပှၤန့ၣ် တအိၣ်စ့ၢ်ကီးဘၣ်န့ၣ်လီၤ. ပမံၤပပှၢ်အတၢ်သိၣ်တၢ်သီအသီတဖျၢၣ်ဒီး အဝဲစံးဝဲဒၣ်လဲၣ်, အဝဲစံးဝဲဒၣ်လၢတၢ်ဆိၣ်, တၢ်ဆိၣ်ဒီးအဝဲတဲအါထီၣ်ဒ်လီၤနီၤ. ပမံၤပပှၢ်န့ၣ်တဲဒၣ် စံးဝဲဒၣ်လၢ တၢ်ဆိၣ်တၢ်ထုတၢ် စံးသိးကိးမံၤန့ၣ် သုတဆိၣ်တထု စံးသိးတၢ်ကိးမံၤတဂ့ၤ. ပမ့ၢ်ဆိၣ်မ့ၢ်ထုစံးသိးတၢ်ကိးမံၤန့ၣ် ဘၣ်က့ၤဒၣ်ပှၤလီၤ. အဃိသတးန့ၣ် ပမံၤပပှၢ်န့ၣ် တဲဒၣ်န့ၣ် ခီပညီယိာ်ဒိၣ်မးနီၤ, တဲတၢ်ဆိၣ်တၢ်ထုမ့ၢ်ဂ့ၤ, တၢ်စံးသိးတၢ်မ့ၢ်ဂ့ၤ, ကိးမံၤဂ့ၤမ့ၢ်ဂ့ၤန့ၣ် တၢ်တမံၤဂ့ၤတမံၤဂ့ၤန့ၣ် သုတဆိၣ်သုတထု သုတစံးသိးတၢ်တဂ့ၤနီၤ. ပမ့ၢ်ဆိၣ်ပမ့ၢ်ထုမ့ၢ်စံးသိးတၢ်ကိးမံၤဒ်န့ၣ် တၢ်သ့ၣ်တဖၣ်အံၤန့ၣ် ကဲက့ၤဘၣ်က့ၤဒၣ်ပှၤလီၤ. အဃိသတးန့ၣ် ပမံၤပပှၢ် အဝဲသိၣ်လီၤသီလီၤဝဲဒၣ်အဖိအလံၤန့ၣ်လီၤ. ဒီးပမံၤပပှၢ်အတၢ်သိၣ်တၢ်သီအသီတကဖျၢၣ်ဒီး အဝဲကွဲးဝဲဒၣ်ဒ်လဲၣ်, အခိၣ်တီန့ၣ်ကွဲးဒၣ် အိၣ်ဘၣ်လိာ်, အိၣ်ဘၣ်လိာ်န့ၣ် ပမံၤပပှၢ်န့ၣ် အဝဲကွဲးအါထီၣ်ဒီးစံးဝဲဒၣ် ဒ်အံၤန့ၣ်လီၤ. အဝဲစံးဝဲဒၣ်လၢ ဖိသ့ၣ်လံၤသ့ၣ်ဧၢ, တဂၤဒီးတဂၤအံၤ သုတၢ်အဲၣ်တၢ်ကိၢ်, သုတအဲၣ်တၢ်ကိၢ်, သုတအဲၣ်တၢ်ဂီၤ, သုတအဲၣ်တၢ်ပိၢ်, သုတအဲၣ်တၢ် သုတအဲၣ်တၢ်ဃဲၤတဂ့ၤနီၤ, ပအိၣ်ဒီးပတံၤ ပအိၣ်ဒီးပသကိးန့ၣ် ဂ့ၤဝဲလီၤ. ပကမၤ ပကသးခုခုပှဲၤပှဲၤနီၤ, ပမၤပသးခုခုပှဲၤပှဲၤ, ပသးအုးတကလုာ်န့ၣ် ပသးအုးတကလုာ်န့ၣ် တမုာ်ဘၣ်နီၤ. သုအိၣ်န့ၣ် အိၣ်ဘၣ်လိာ်တက့ၢ်. ပကစးကွၢ်လီၤဒၣ်ပှၤလၢမူခိၣ်ထးန့ၣ် တြၢၤကလာ်လီၤ. ပမ့ၢ်တအဲၣ်လိာ်ပသးဘၣ်နီၤ, ပမ့ၢ်တအဲၣ်လိာ်ဘၣ်ပသးဘၣ်န့ၣ်နီၤ, မ့ၢ်ပတအဲၣ်ဘၣ်ပကစၢ်ယွၤန့ၣ်လီၤ. ပမ့ၢ်အဲၣ်လိာ်ပသးန့ၣ်ဒီး ပကစၢ်ယွၤကွၢ်လီၤပှၤဒီးအသးကခုဒိၣ်မးန့ၣ်လီၤ. အဃိသတးန့ၣ် ပမှံၤပှၢ်န့ၣ် အဝဲတၢ်မၤလိာ်န့ၣ် ဒိတဃဲၤဝဲဒီး ထူကလုၢ်ယွၤကထါန့ၣ်လီၤ. အဃိသတးန့ၣ် တဲဝဲဒၣ်လၢအိၣ်ဘၣ်လိာ်နီၤ, အဝဲစံးဝဲဒၣ် ဖိသ့ၣ်လံၤသ့ၣ်ဧၢ, တဂၤဒီးတဂၤအံၤ သုတအဲၣ်တၢ်ကိၢ် သုတအဲၣ်တၢ်ဂီၤတဂ့ၤ, သုတအဲၣ်တၢ်ပိာ် သုတအဲၣ်တၢ်တဲဃဲၤတဂ့ၤ, ပအိၣ်ဒီးတံၤ ပအိၣ်ဒီးသကိးန့ၣ် ပမၤပသူၣ်ခုခု ပသးခုခုပှဲၤပှဲၤနီၤ, ပှဲၤလုာ်ကွံာ်လီၤ. ပမ့ၢ်အိၣ်အုးတကလုာ်န့ၣ် တမုာ်ဘၣ်နီၤ. အဃိသတးန့ၣ် အဝဲစံးဝဲဒၣ်လၢ သုအိၣ်န့ၣ် သုဘၣ်အိၣ်ဘၣ်လိာ်, ပကဘၣ်အဲၣ်လိာ်ပသး ပကစၢ်ယွၤန့ၣ် ကွၢ်လီၤဒၣ်ပှၤလၢမူခိၣ်တြၢၤကလာ်ဒီးနီၤ. ဒီးအဃိသတးန့ၣ် ပမ့ၢ်အဲၣ်လိာ်ပသး ပမ့ၢ်အဲၣ်လိာ်ကွံလိာ်ပသးန့ၣ် ပကစၢ်ယွၤန့ၣ် အဝဲန့ၣ်ကွၢ်လီၤဒၣ်သးကခုဝဲဒၣ်လီၤ. အဝဲမ့ၢ်ဝဲဒၣ်ပမှံၤပပှၢ်တၢ်မၤလိာ်စ့ၢ်ကီးတထံၣ်န့ၣ်လီၤ. ဒီးပမှံၤပပှၢ်အတၢ်သိၣ်တၢ်သီအသီတဖျၢၣ်န့ၣ် အဝဲစံးဝဲဒၣ်လဲၣ်နီၤ. ပမှံၤပပှၢ်အတၢ်သိၣ်တၢ်သီအသီတဖျၢၣ်အခိၣ်တီန့ၣ် အဝဲစံးဝဲဒၣ် အဲၣ်လိာ်ပသးနီၤ. အဲၣ်လိာ်ပသးန့ၣ် အဝဲစံးအါထီၣ်ဝဲဒၣ်ဒ်လဲၣ်. အဝဲစံးဝဲဒၣ်လၢ ပှၤကညီအံၤ သကိးသကိး ဒီပုၢ်ဒီဝဲၢ်န့ၣ် အဲၣ်လိာ်သုသးတက့ၢ်. သုတအ့ၣ်လိာ်ဆိးက့လိာ်သုသးတဂ့ၤ. သုတလီၤစ့လီၤဖးတဂ့ၤ. သုကအိၣ်ဘၣ်ထံတဂၤတလိၣ် ကီၢ်တဂၤတဘ့ၣ်, ဒီးသုကထီဒါလိာ်သုသးလီၤ. အဃိသတးန့ၣ် အဝဲစံးဝဲဒၣ် အဲၣ်လိာ်ပသးနီၤ. အဝဲန့ၣ်မ့ၢ်ဒၣ် ပှၤကညီအံၤန့ၣ် ပဘၣ်အိၣ်သကိးသကိးဒီပုၢ်ဒီဝဲၢ်န့ၣ် ပကဘၣ်အဲၣ်လိာ်ကွံလိာ်သုသး, ပကဘၣ်အဲၣ်လိာ်ကွံလိာ်ပသးလီၤ. ပမ့ၢ်တအဲၣ်လိာ်ကွံလိာ်ပသးန့ၣ် ပကထီဒါလိာ်သး, ဒီးပသုတဘၣ်အ့ၣ်လိာ်ဆိးက့လိာ်ပသးတဂ့ၤ, ဒီးပသုတလီၤစ့လီၤဖးတဂ့ၤ. ပမ့ၢ်လီၤစ့လီၤဖး, ဒီးပမ့ၢ်အိၣ်ဘၣ်ဖုးထံတဘ့ၣ် ကီၢ်တဘ့ၣ်နီၤ, ထံတဘ့ၣ်တဂၤ ကီၢ်တဘ့ၣ်တဂၤဒီး တၢ်အံၤန့ၣ် လၢခံန့ၣ် ကကဲထီၣ်က့ၤဝဲဒၣ်လၢ ပကထီဒါလိာ်ပသးလီၤ. အဃိသတးန့ၣ် ပမှံၤပပှၢ်စံးဝဲဒၣ်လၢ ပကဘၣ်အဲၣ်လိာ်ကွံလိာ်ပသးန့ၣ်လီၤ. အဃိသတးန့ၣ် ပမှံၤပပှၢ်အတၢ်သိၣ်တၢ်သီလၢယဟဲတဲက့ၤန့ၣ် ယကမၤပတုာ်ဒီးဖဲဖဲန့ၣ်လီၤ. လၢခံဒီးယကဟဲတဲဒီးဒုးနၢ်ဟူဒီးယမူသကိးအသီတဘျီန့ၣ်လီၤ. အဃိသတးန့ၣ် လၢအပူၤကွံာ်န့ၣ် ယဟဲတဲတဘျီလံ, ဒီးခံန့ၣ် စးထီၣ်တဲဒီးအသီတဘျီနီၤ, အဝဲကွဲးဒၣ်တထံၣ်တထံၣ်ဒီး ပာ်ဖျါစ့ၢ်ကီးဒီးအခီပညီန့ၣ် မ့ၢ်တၢ်လၢတၢ်ပှဲၤလၢပဂီၢ်ဒိၣ်မးလီၤ. ပမ့ၢ်ဒိကနၣ်န့ၣ် တၢ်လၢပမှံၤပပှၢ်အတၢ်သိၣ်တၢ်သီမ့ၢ်ဂ့ၤ, ပဘိပှၢ်တၢ်စံးပာ်မ့ၢ်ဂ့ၤန့ၣ် အဝဲန့ၣ် ထိၣ်သတြီၤဝဲဒီးဟံးန့ၢ်ဝဲဒၣ်လုၢ်ဖိထါဖိ ဒီး ဟံးန့ၢ်စ့ၢ်ကီးဝဲဒၣ်လၢလံာ်စီဆှံအပူၤနီၤ, မ့ၢ်စ့ၢ်ကီးတၢ်တမံၤဃီလီၤ. ပမှံၤပပှၢ်အတၢ်သိၣ်တၢ်သီခဲလၢာ်န့ၣ်, အဃိသတးန့ၣ် ယကတဲကဒီးတုၤဖဲလီၤနီၤ, လၢခံတဘျီဒီး ယဒီပုၢ်ဝဲၢ်လၢမ့ၢ်သးအိၣ် ဒီး ဒိကနၣ်ဒီးဟဲဒိကနၣ်သ့, ဒီးတကးဒံးဘၣ်ဒီး ယဒီပုၢ်ဝဲၢ်လၢအဝဲ ချုးဒးသ့ၣ်တဖၣ်န့ၣ်မ့ၢ် မ့ၢ်အဲၣ်ဒိးဟံးန့ၢ် ဒီးတဲထီၣ်ဒီးဆူညါမၤဒီး video ဖိတကုာ်တကုာ်တကုာ်န့ၣ် ယဆိကမိၣ်န့ၣ်ကမ့ၢ်စ့ၢ်ကီးတၢ်လၢတၢ်ပှဲၤ လၢပှၤအါဂၤအဂီၢ်ဖးဒိၣ်နီၤ, ပှၤအါဂၤကွၢ်စ့ၢ်ကီးဝဲဖးဒိၣ်လီၤနီၤ. ဘၣ်မနုၤလဲၣ် ယဲယၤန့ၣ် အကဲယတချုးအါအါဘၣ်နီၤ, အိၣ်ဒၣ်ယဟဲတဲယၤအံၤ ယဖးယၤအံၤဒီး ပှၤအါဂၤမ့ၢ်ကနၣ်ဒီးကနၣ်, ကနၣ်မ့ၢ်တကနၣ်ဘၣ်တဘၣ်ထံကီးတၢ်နီတမံၤဘၣ်. မ့ၢ်ဒၣ်ယဟဲယတၢ်ပညိၣ်လၢမ့ၢ်ဒ်ပှၤအါဂၤ မ့ၢ်ဖးဘၣ်ဒီးကစိာ်ခီလၢဆူညါညါတစိၤအဂီၢ်န့ၣ်လီၤ. ဒီးယတတဲအါလၢာ်လၢၤဘၣ်, ယကတဲဒၣ်ပှဲၤပှဲၤလီၤ. လၢခံန့ၣ် မ်တၢ်တံာ်တာ်တီကစၢ် ကစၢ်ယွၤန့ၣ် ကဆိၣ်ဂ့ၤဘၣ် ယပှၤကလုာ်ကိးဒံနီၢ်ဂၤဒဲးန့ၣ်တက့ၢ်နီၤ.